မးသဲ အဆၢဒိၣ် 28 ဒီးအိၣ်ဘှံးအနံၤအလီၢ်ခံ လၢမုၢ်ခီၣ်ထံးတနံၤ မုၢ်ဆ့ၣ်ထီၣ်သီန့ၣ်, နီၢ်မၤရံမၤကဒၤလ့ၣ်, ဒီးနီၢ်မၤရံအဂၤတဂၤန့ၣ် ဟဲကွၢ်တၢ်သွၣ်ခိၣ်န့ၣ်လီၤ. ဒီးကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလူးတဂၤဟဲလီၤလၢမူခိၣ်, ဒီးတလ့ၢ်ကွံာ်လၢၢ်, ဒီးဆ့ၣ်နီၤလၢအဖီခိၣ်လီၤ. ဒီးအက့ၢ်အဂီၤမၤသးဒ်လီၤဝၢ်ဒံးအသိး, ဒီးအကူအသိးဝါဝဲဒ်မူခိၣ်ဖီအသိးလီၤ. ဒီးပှၤပၢတၢ်ဖိတဖၣ်ပျံၤအီၤ, ဒီးကနိးကစူး, ဒီးကဲထီၣ်ဒ်ပှၤသံအသိးလီၤ. ဒီးကလူးတဂၤန့ၣ်ကတိၤဆၢတၢ်, ဒီးစံးဘၣ်ပိာ်မုၣ်တဖၣ်န့ၣ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူး လၢပှၤပျၢ်ထီတ့ၢ်အီၤလၢထူၣ်စုညါအလိၤန့ၣ်လီၤ. တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. ဟဲကွၢ်အလီၢ်ဖဲကစၢ်မံလီၤတ့ၢ်ဝဲန့ၣ်တက့ၢ်. ဒီးက့ၢ်က့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ် လၢအဂဲၤဆၢထၢၣ်က့ၤလၢတၢ်သံလံန့ၣ်တက့ၢ်. ဒီးကွၢ်ကွၢ်, လဲၤပာ်ဝဲလၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သုလံ. ဒီးအဝဲသ့ၣ်သူၣ်ပျံၤသးဖုး, ဒီးသူၣ်ခုသးခုဒိၣ်မး, ဒီးဟးထီၣ်ကွံာ်ချ့သဒံးလၢတၢ်သွၣ်ခိၣ်အလီၢ်, ဒီးက့ၤဃ့ၢ်ဝဲ ဒ်သိးအကစံးဘၣ်တဲဘၣ်အပျဲၢ်အဘီၣ်လီၤ. ဒီးကွၢ်ကွၢ်, ယ့ၣ်ၡူးဟဲသဂၢၢ်အီၤဒီးစံးဝဲဒၣ်, မ်သုဘၣ်တၢ်အမုာ်တက့ၢ်. ဒီးပိာ်မုၣ်တဖၣ်လဲၤဃီၤဟံးဃာ်အခီၣ်, ဒီးဘူၣ်ထီၣ်ဘါထီၣ်အီၤလီၤ. တုၤနုၤတစု, ယ့ၣ်ၡူးစံးဘၣ်အီၤ, သူၣ်ပျံၤသးဖုးတဂ့ၤ. လဲၤစံးဘၣ်တဲဘၣ်ယဒီပုၢ်ဝဲၢ်သ့ၣ်တဖၣ်, ဒ်သိးအကလဲၤဆူကၤလံၤလါတက့ၢ်. ဒီးကထံၣ်ဘၣ်ယၤဖဲန့ၣ်လီၤ. ဒီးအဝဲသ့ၣ်က့ၤက့ၤအဖၢမုၢ်ဒီး, ကွၢ်ကွၢ်, ပှၤပၢတၢ်ဖိတနီၤနီၤက့ၤဝဲဆူဝ့ၢ်ပူၤ, ဒီးစံးဘၣ်တဲဘၣ်ပှၤလုၢ်တၢ်အခိၣ် လၢကယဲၢ်တၢ်မၤအသးခဲလၢာ်လီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဒီးပှၤသူၣ်က့သးပှၢ်, ဒီးကူၣ်လိာ်အသးဝံၤဒီး ဟ့ၣ်ပှၤသုးဖိတဖၣ်လၢစ့အါအါကလဲာ်, ဒီးစံးဝဲဒၣ်, စံးသုဝဲလၢအပျဲၢ်အဘီၣ်ဟဲလၢမုၢ်နၤ, ဒီးဟုၣ်န့ၢ်အီၤဖဲပမံသပ့ၤအဖၢမုၢ်န့ၣ်တက့ၢ်. ဒီးပဒိးဖးဒိၣ်မ့ၢ်နၢ်ဟူတၢ်ဒီး, ပကလွဲန့ၢ်အီၤ, ဒီးမၤပူၤဖျဲးသုလီၤ. ဒီးအဝဲသ့ၣ်တဖၣ်န့ၣ်ဟံးန့ၢ်စ့, ဒီးမၤဝဲဒ်တၢ်သိၣ်လိအီၤအသိးန့ၣ်လီၤ. ဒီးတၢ်ကတိၤတထံၣ်န့ၣ် ဟူထီသါလီၤလၢပှၤယူဒၤဖိအကျါ တုၤမုၢ်မဆါတနံၤအံၤလီၤ. ဒီးအပျဲၢ်အဘီၣ် 11 ဂၤလဲၤဆူကၤလံၤလါ, ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်ဖးဒီးအီၤလီၤ. ဒီးထံၣ်ဘၣ်အီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ဘၣ်ဆၣ်ဒီးတနီၤနီၤအသးဒ့ဒီဝဲလီၤ. ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ် လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၢလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. အၤမ့ၣ်.